နံၤညါခီန့ၣ်ဒီး အဝဲ ပစံးဘျုးစံးဖှိၣ်ဘၣ် ပှၤလၢအမၤစၢၤတၢ်န့ၣ် အိၣ်ခဲလၢာ် သၢဒူၣ် ခဲကီးမးယကကိးဖျါထီၣ်မံၤ လီၤစဲး အဝဲဒၣ်ယၣ်ဒီးမၤမၣ်လၢတၢ်မဲာ်ညါအံၤန့ၣ် ဟဲဝဲဒၣ်လၢကညီဘျၢထံခရံာ်ဖိခီၣ်ထံးတၢ်အိၣ်ဖှိၣ် လီၤဝဲဒၣ်လၢ FKBC ပသရၣ်ဒိၣ်ထါရၢၣ် ဒီးအတၢ်အိၣ်ဖှိၣ်ဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အဝဲမၤစၢၤဝဲဒၣ် ပှၤသးပှၢ်ခရံာ်အိၣ်ဖျဲၣ်တၢ်ဟ့ၣ်လၢတၢ်သူဒ့တနံၣ်ညါအံၤန့ၣ် 15 ဂၤ ဝံၤဘျီန့ၣ်ဒီး တၢ်ဆိၣ်ဂ့ၤဆိၣ်ဝါကဖျါဒီး ပဟဲဒီးသရၣ်မုၣ်လါစ့ဖီ မၤစၢၤအါထီၣ်ကဒီးဝဲဒၣ်ပှၤသးပှၢ်သ့ၣ်တဖၣ် ကသံၣ်သူမဲ တဂၤကသံၣ်ဒီး တမ့ၢ်အဘိဘၣ်, ကသံၣ်သူမဲအဆၣ် တဂၤတခါကဒီး, ကသံၣ်သူမဲတခါအံၤန့ၣ် ထိးကီၢ်ပှၤဂၤဧၢ နမဲကပီၤဃီလီၤ. ထိးမုာ်ဂ့ၤမး, ကဲ သရၣ်ပှၤ 15 ဂၤ ဟဲထီၣ်တ့ၢ်လံဧါ ပကနီၤလီၤဃီအံၤ ကဲ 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 ဒ်သိးလၢယတဲလီၤနီၤ, ပှၤလၢအမၤစၢၤဆိပှၤယၣ်လုာ်ဒီးမၤမၣ်ဒီး မၤဆိပှၤစၢၤလၢယၣ်လုာ်ဒီးမၤမၣ်, အဝဲဒၣ်ပှၤလၢအမၤစၢၤတၢ်န့ၣ် ကညီဘျၢထံခရံာ်ဖိ ခီၣ်ထံးတၢ်အိၣ်ဖှိၣ် အဝဲပကိးလၢကီၤလၤဝါအသိးန့ၣ် FKBC အသုဝဲန့ၣ်အိၣ်ဝဲဒၣ်လၢဝ့ၢ် Saint Paul, Minnesota ကီၢ်အမဲရကၤ ယီၤအံၤ သု တၢ်မၤဘူၣ်မၤတီၢ်သ့ၣ်တဖၣ်လၢသုစုအဃိန့ၣ်ဒီး ကလဲၤပှ့ၤဝံၤလံ, ခီယကဖးဖျါဘၣ်စဲးဖိထံး အဝဲဒၣ် FKBC အတၢ်အိၣ်ဖှိၣ်န့ၣ်ဒီး ယၣ်လုာ်န့ၣ် 15 ဘ့ၣ်, ယလဲၤပှ့ၤန့ၣ်လၢာ်ဝဲဒၣ်က့ 3,750, မၤမၣ် 15 ဖျၣ်, ယလဲၤပှ့ၤလၢာ်ဝဲဒၣ်က့ 2520, ဝံၤဘျီန့ၣ်ဒီး ပတၢ်ဟ့ၣ်တဘျီညါအံၤန့ၣ် အိၣ်စ့ၢ်ကီးဒီးကသံၣ်သူမဲ, ကသံၣ်သူမဲဆၣ်န့ၣ်ဒီး ပသရၣ်မုၣ် အဒိၣ်တၢ်ဂ့ၤကတၢၢ်တဂၤအံၤ ပကိးသရၣ်မုၣ်လါစ့ဖီ အတၢ်မၤစၢၤကဒီး, အဃိသတးဒီးန့ၣ်ဒီး ဆၢမုၢ်လၢ်ဒၣ်လၢ သုကက့ၤထူၣ်သုမဲက့ၤဖိတဲဝဲဒၣ်, ပှၤလၢအမဲမ့ၢ်လိၣ်ဘၣ်ဒီးဝံသးစူၤလီၤ တၢ်တခါန့ၣ်, က့ၤကမၢက့ၤဖျိသ့လီၤဘၣ်နီတမံၤဘၣ် တၢ်တခါန့ၣ် တၢ်တဲအါလီၤသးဒိၣ်ဘၣ်, ကဲ တၢ်မၤစၢၤတိခိၣ်တခါဝဲန့ၣ်လီၤ. ဆူမဲာ်ညါတခါကဒီး leader တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ်အိၣ်ဝဲဒၣ်သၢဂၤ, သၢဂၤန့ၣ် တိခိၣ်တဖုန့ၣ် ကိးဝဲဒၣ်မံၤလၢ Calvary Karen Baptist Church, ဝံၤဘျီန့ၣ် ဆူမဲာ်ညါတဒူၣ်န့ၣ် Philadelphia First Karen Baptist Church, ဝံၤဘျီန့ၣ် ဆူမဲာ်ညါတဂၤကိးဝဲဒၣ်လၢ Elder ဆၣ်ဟ့ၣ်မူ, ခဲလၢာ်န့ၣ်ဒီး ဆှၢဃီၤဝဲဒၣ်က့ 13,000, 13,000 ဒီး မ့ၢ်တဂၤတမၢဒီးန့ၢ် 13 ဂၤ, အယီၤန့ၣ်ခံဂၤမၤကယါလီၤန့ၣ်, အယီၤခံဂၤန့ၣ် အ့ၣ်လိာ်သးမ့ၢ်သ့မ့ၢ်ညါ, မ့ၢ်ဟ့ၣ်ဘၣ်ဟ့ၣ်တဂၤခဲသိးမ့ၢ်ညါ, ကဲ ဒ်သိးလၢအကပှဲၤထီၣ်အဂီၢ်န့ၣ်ဒီး ယဘၣ်ဃုကျဲၤကဒီး, တၢ်ဖျၢၣ်မ့ၢ်ဝဲလၢအကွၢ် ကဲ လၢအံၤတဖျၢၣ်အံၤဒီး ပှၤလၢအမၤစၢၤတၢ်န့ၣ် ခံမၢန့ၣ်ဒီး ပသရၣ်ဒိၣ်ဖုဒံ ဒီးအဖိအလံၤ အအံၤတဂၤန့ၣ် အိၣ်ဝဲဒၣ်လၢဝ့ၢ် New Bern လၢ North Carolina ကီၢ်အမဲရကၤ, မၤစၢၤကဒီးဝဲဒၣ် ခရံာ်အိၣ်ဖျဲၣ်တၢ်ဟ့ၣ်လၢတၢ်သူဒ့ 20,000 ကဒီး, အဃိသတးဒီးန့ၣ်ဒီး 13,000 ဒီး 20,000 ကဲဝဲဒၣ် 105,000, န့ၢ်ဘၣ်တဂၤတမၢကူကိးဂၤဒဲးပြး, အ့ၣ်လိာ်သးပာ်လၢၤဘၣ်တနံၤအံၤ, မ့ၢ်ယသ့ၣ်ဘၣ်ပှၤတဂၤဧၢ ကဲထီၣ်ဘၣ်, က့ၤလၢကျဲက့ၤအ့ၣ်လိာ်သးဝၤလိာ်သးယံၤတဘၣ်ဘၣ်တၢ်တခါန့ၣ်လီၤ. အဝဲအံၤဒီးမ့ၢ်ဝဲဒၣ် တၢ်ဟ့ၣ်လၢတနံၤညါအံၤ, ကဲ တဲထီလၢထီလၢယကွၢ်နီၤလီၤ တၢ်ဖီၣ်န့ၢ်ယၤဒံး ကဲ ကးလိာ်ကွဲဘၣ်သုဒ်မ့ၢ် မီတၢ်မုာ်ယၤဖဲမနၤဂီၢ်, လဲၤထီၣ်ပှၤကိးနမံၤယဲလဲၣ်, ဒံၣ်ဝါ, အဝါဘၣ်တြၢၤဒံးဧါ, အဝါဘၣ်, ဝါ, အတၢ်တဝါဘၣ်နၤ တဲဝဲဒၣ်အတၢ်တခါန့ၣ်, ပှၤကိးကြီယဲဒ်လီၤ, ကမၣ်လၢကၠီဆိကမိၣ်ဝါဒိၣ်ဒိၣ်ယံၤယၤလၢ ကဲ ကထီၣ်ဟ့ၣ်လီၤဆိတဂၤတမၢနီၤ, ခဲကီးန့ၣ် တၢ်တခါယတဟ့ၣ်လီၤ ကသုကစၢ်က့ၤကၠီၤနၤက့ၤလီၤ, ကဲ, ကဲ တမၢ, တဲဒၣ်နမံၤဒံၣ်ဝါနတဲ, ကဲ တရူးစုကဲးဖိ, ကဲ, လၢနဲဒၣ်ပှၤကိးနမံၤယဲလီၤ, တၢ်လဲၣ်, နီၢ်သူ, ကဲ နဲဒၣ်န့ၢ်တမၢယံၤနၤ, နတၢ်ဒုးဖုလဲၣ်မူကီး, မူဂ့ၤဖု, ကဲ က့ၤကၠီၤဒီးနကသံၣ်သူမဲဒီးနယၣ်ဒီးနမၤမၣ်ယံၤလီၤ, ကဲ ဆူမဲာ်ညါတဂၤဒီး, နဲပှၤကိးနမံၤယဲလဲၣ်, သးဆၢ, သးဆၢ, ယိၤကိးလၢ်ဆၢ, ယိၤကိးလၢ်ဆၢ, ပှၤကညီကိးသးဆၢ, ဒီးလၢ်ဆၢဒီးသးဆၢဒီးတၢ်ပှၤကညီကိးတဒူၣ်, ယိၤတဒူၣ်ဒီးကိးတၢ်ယဲလဲၣ်နီၤ, ကိးတကိးကွၢ်လၢအဂုၤအဂၤယံၤနီၤ, ကဲန့ၣ်တၢ်န့ၢ်ဘၣ်တမၢယံၤ, ကဲ, နဲဒၣ်မး နမံၤမတၤဒုးဆၢဂၤလီၤန့ၣ်, လံၣ်ဖိ, လံၣ်ဖိ, ဝၤဧၢ, ခိးပှၤလၢဒိၣ်ထီၣ်စဲးဖိ, ဟဲပကိးတရူးစုလၢန့ၣ်, ကၠီမ့ၢ်မူနီၤ လီၤမၢ်ဟီၣ်ခဲကီး, ကဲခဲကီး က့ၤကၠီန့ၣ် နမၤမၢ်ဒီး ညၣ်ဒီးဝံသးစူၤ မ့ၢ်ညၣ်ဒီးဘၣ် မၤမၢ်ဒီး အဝဲယၣ်လူၤယ့ၣ်နီၤ, ကဲနဲဒၣ်မးနမံၤယဲလီၤ, သ့ဝါ, သ့ဝါ, သ့ဝါနီၤ, တမ့ၢ်သံဝါဘၣ်နီၤ, ကဲတရူးစုကဲ, ကဲ, နဲဒၣ်မးပှၤကိးနမံၤယဲလီၤ ဒိၣ်မုၢ်ပှၢ်, တံၢ်က့, တမ့ၢ်တံၢ်ခွံခိၣ်ဒူၣ်န့ၣ် မ့ၢ်ဘၣ်ကါနၤ, သ့ၣ်ညါဘၣ်နီၤ, ကဲတရူးစုကဲဖိ, ကဲ ဆူမဲာ်ညါတဂၤကဒီး, အဝဲနံၤလီၤ, တဲဝဲကိးနမံၤယဲလီၤ, နမုၢ်ဝံၤ, တအဲၣ်လိာ်ဘၣ်နၤ တၢ်ဝံၤဘၣ်နၤ တၢ်တအဲၣ်လိာ်ဒီး, အမ့ၢ်လိာ်ဒၣ်, အဝံၤလံ, တၢ်မ့ၢ်ဒၣ်အကဲအဝံၤနီၤ, ကဲတရူးစုကဲ ကဲနဲဒၣ်မး အံၤဂၤဝံၤဒီးနဲဒၣ်ဘၣ်လိာ်ထီၣ်ဝဲကဲလၢ, နံၣ်ဆၢ, ကိညါကဲနီၤ, မၤလၢအခါဒုးကဲထီၣ်ဘၣ်နီၤ, ကဲတရူးစု, ကဲဆူမဲာ်ညါတဂၤကဒီး, မုၢ်ဟီၣ်, ဒီးဟီၣ်ယဲပှဲၤန့ၢ်ဘၣ်လံလၢနညါပှၤလံဒီး, နညါနဟီၣ်ဆူမဲာ်ဘၣ်ပျၢ်လီၤ ကဲ နဲဒၣ်မး, ဟါ, ယဲၢ်ဝါ, ပှၤတဲလိာ်ကွဲညီလၢၤဘၣ်နီၤ, ခဲကီးကၠီမုၢ်အဘၣ်ဘျုး ဘၣ်ပှၤတရူးစုဂံၢ်ဆူၣ်မးနၤဧၢ, ကဲ နဲဒၣ်မး, ဟါ, ရံကၠၤ, ဒံကၠၤ, တၢ်လၢပှၤဒံကၠၤခါ ပှၤတမုၢ်ပှၤတခွါနီၤ ပှၤမံၤလီၤ, ကဲတရူးစုကဲ, ကဲ, နဲဒၣ်မး ဘျ့ဝါ, ကိညါပှၤဘျ့ပျၢ်ဒၣ်ဝါပျၢ်နၤ, ကဘၣ်မ့ၢ်ဝဲကန့ၣ်ဒီး, ကဲ, နဲဒၣ်မး, ဟါ, လါက့, နန့ၢ်ဘၣ်က့ပှၤတၢ်, ကဲ, လၢာ်လံတဖျၢၣ် အိၣ်တ့ၢ်ဂ့ၤတဖျၢၣ်ဒံးနီၤ. ကဲ နဲဒၣ်မံၤယဲလဲၣ်, မုၢ်တၢ်, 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 ကၢ်န့ၣ်ယဘၣ်ပျၢ်လီၤခါအံၤဒုး, တရူးဘၣ်ကံကဲမးနၤ, မၤကလံပာ်ပှၤဧၢ, တၢ်ယၤဖးသ့, ကဲ နဲဒၣ်မး, ကၢ်ဆၢ, ပှၤဒီးပှၤဒူၣ်ပှၤကၢ်တၢ်ကဲလီၤ, ကဲ တရူးကံကဲ, ကဲ, အဝဲအံၤမ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်ဟ့ၣ်, ပစံးဘျုးဘၣ် Calvary Karen Baptist Church, ပစံးဘျုးဘၣ် Philadelphia First Karen Baptist Church, စံးဘျုးဘၣ် Elder ဆၣ်ဟ့ၣ်မူ, လၢသုတၢ်မၤစၢၤတဘျီညါအံၤ, စံးဘျုးဘၣ်ဖုဒံ, ဒီးအဖိအလံၤသ့ၣ်တဖၣ်ကိးဒံကိးဂၤအိၣ်လၢ New Bern, North Carolina, စံးဘျုးဘၣ်စ့ၢ်ကီးအဝဲ ကညီဘျၢထံ ခီၣ်ထံးတၢ်အိၣ်ဖှိၣ် အိၣ်ဝဲဒၣ်လၢ Saint Paul, Minnesota မၤစၢၤဝဲဒၣ် ယၣ်လုာ်ဒီးမၤမၣ်န့ၣ်လီၤ. ဒီးစံးဘျုးသရၣ်မုၣ်လါစ့ဖီ လၢမၤစၢၤဝဲဒၣ် ကသံၣ်ထူၣ်မဲဆၣ်, ကဲသရၣ်မုၣ်, သရၣ်မုၣ်ကဘၣ်တဲဒၣ်တစဲးဖိ, ကဲသရၣ်မုၣ်, ဒီးဖဲခရံာ်အိၣ်ဖျဲၣ်ဒီခီၣ်ညါဒီး အဝဲဒၣ် နဟဲကၠီၤဒီးတၢ်ဟ့ၣ်က့ၤ ဝံၤဘျီန့ၣ်ဒီး ဘၣ်ယၤနဟ့ၣ်လီၤလၢပှၤဖိသၣ် အတၢ်ဟ့ၣ် တဂၤဆံးလဲၣ် တဲမုၢ်ကီး 20, တဲဖးထီၣ်က့ၤ အဝဲ တနံၤညါအံၤမ့ၢ်နီၤ ယဟဲဘျီ ယဟဲကၠီၤဃုာ် အဝဲသံၣ်ထူၣ်မဲအ့ၣ်မ့ၢ်နီၤ, သံၣ်ထူၣ်မဲအ့ၣ်ဒီးပှၤမဲဆါအီၤဒီးပှၤထူၣ်ဘၣ်အါက့ၤယါန့ၣ်မ့ၢ်နီၤ, မဲသူအီၤဒီးထူၣ်ဝါက့ၤယါန့ၣ်လီၤ. အဝဲ ပဟဲလၢကျဲအီၤ ပဆိကမိၣ်လၢ ပဟဲပှ့ၤကိၣ်မ့ၢ်နီၤ, နာ်က့အီၤဒ်န့ၣ် သရၣ်တဲဝဲ ဘၣ်ကါပှဲၤလံတဲဝဲ, ကါပှဲၤလီၤဒီး ဘၣ်ဟဲကၠီၤဝဲလၢ ကိၣ်ပှ့ၤန့ၣ်ယါနီၤ, ဆိကမိၣ်ဖိသၣ်အနံၣ် 10, ဆူဖးလး အနံၣ် 10 ဘၣ်အီၤနီၤ, ဆူဖးလးဘျီဝဲက ဟ့ၣ်ကသံၣ်ထူၣ်မဲက့ၤနီၤ, ဘျီဝဲကဟ့ၣ်ကိၣ်ပှ့ၤက့ၤ မ့ၢ်အဝဲအံၤန့ၣ်ဒီး တၢ်ဂ့ၢ်တၢ်ကျိၤလၢယဟဲကွဲသရၣ်မုၣ်လါစ့ဖီန့ၣ် အိၣ်ဒၣ်ဝဲအံၤဘျီဒီး ယသ့ၣ်ညါဝဲဒၣ်မ့ၢ်ပှၤလၢအကူၣ်ဘၣ်သးဝါ, ဒီးမ့ၢ်ပှၤလၢအကူၣ်ဘၣ်သးသ့, မ့ၢ်ပှၤလၢအနီၢ်ကီၢ်ယကါမ့ၢ်ကြီဒီး သုဘိးဘၣ်ခိၣ်တၢ်ဃီ သရၣ်မုၣ်အကူၣ်, ဟဲလၢအကူၣ်ပတၢၢ်တၢၢ်ကျဲလီၤ. ခဲခဲကျါ ဆူၣ်ကျါမ့ၢ်မၤဒိးမၤကျဲသးလီၤ ကဝဲတၢ်ဒီကီးနၤဧၢ တၢ်တခါန့ၣ်, အဝဲဒၣ်လံာ်ဒၢအိၣ်တ့ၢ်တဖျၢၣ်န့ၣ်နၤ လံာ်ဒၢတဖျၢၣ်အံၤန့ၣ် တုၤဖဲတၢ်ဟ့ၣ်ဆူသရၣ်န့ၣ်ဘျုးတဲဝဲဒၣ်, ပှၤလၢအမၤစၢၤတၢ်မ့ၢ်လၢဒဲန့ၣ်ဒီးဖိခုတဲဒၣ် မ့ၢ်မတၤတဂၤလဲၣ်တညါဘၣ်, ဒီးဆှၢဃီၤဝဲဒၣ်ယဲၢ်မၢဘး, အဝဲမၤစၢၤဝဲဒၣ်ပသရၣ်ဒ့ဘျုး လၢတၢ်ဟ့ၣ်လီၤသးလၢကစၢၢ်ခံကလိကျါ, သရၣ်ဝံသးစူၤ တၢ်ဟ့ၣ်လၢဆံးဖိ တရူးကံကဲးဖိ, ကွၢ်ပှၤလံဆူၣ်မးနၤ, ဟ့ၣ်ဒီးသရၣ်မုၣ်န့ၣ် ထံၣ်လီၤက့ၤကီး ဟ့ၣ်တၢ်ဆိၣ်ဂ့ၤလီၤ မ့ၢ်ဒ်အံၤဝဲ, သရၣ်ဧၢ, ယသးသးယၤပနၤန့ၣ်, အသးသးဒၣ် ကဲ, ဒီးမၤတဘၣ်ဘၣ်, အဝဲ ပနၢ်ပၢၢ်လိာ်သး, ပသရၣ်မ့ၢ်ပှၤ ဟ့ၣ်လီၤသးလၢကစၢၢ်ခိၣ်ကလိကျါဒီး တဲညီလိၤ ပမ့ၢ်ဘၣ်မၤလၢပှၤကါဒုးပမၤတကဲဘၣ်, အဃိသတးဒီးန့ၣ်ဒီး တဒံၣ်တဝီလီၤနီၤတၢ်နီၤ, မ့ၢ်တၢ်ဟ့ၣ်လီၤဆံးစှၤဒီး ဆိကမိၣ်ဆိကမးယံနီတမံၤတဂ့ၤနီၤ, ကဲသရၣ်, တနံၤညါန့ၣ်ဒီး အဝဲ စံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်လၢယကဲထီၣ်မံၤဖဲပကိးသ့ၣ်တဖၣ်နီၤ. ဆိကတၢၢ်ပစံးဘျုးကစၢ်ယွၤ လၢမၤစၢၤပှၤ, ဒီးဆိၣ်ဂ့ၤပှၤလၢပမိၢ်ပပၢ်ပခိၣ်ပနၢ် လၢအိၣ်လၢကီၢ်ချၢ လီၢ်ယံၤလီၢ်ဘူးကိးဂၤဒဲးမ့ၢ်နီၤ, ဒီးပစံးဘျုးဘၣ်စ့ၢ်ကီး ပသရၣ်ဒဲနံယဲၢ် ဒ်အဝဲပတဲဘၣ်အီၤအသိးဒီး အဝဲဃုန့ၢ်ပှၤကျဲ ဒီးဒုးသ့ၣ်ညါပှၤ ဒီပုၢ်ဒီဝဲၢ်သမုၣ်သကိး ဒ်သိးကဟဲ ဒီးကမၤစၢၤပှၤ ဒီးကကဟုကယာ်ပှၤ ဒီးကဟဲမၤသကိးခရံာ်အိၣ်ဖျဲၣ်တဘျီညါအံၤစ့ၢ်ကီးန့ၣ်လီၤ. ဒီးပစံးဘျုးစ့ၢ်ကီး ပသရၣ်မုၣ်လါစ့ဖီ ဒီးပကၠီၤခုၣ်မ့ၢ်ဂ့ၤ, ဒီးပသရၣ်သမါလၢဟဲဃုာ်ဒီးအီၤ, ပဝဲခါရံာ်ပၢ်မ့ၢ်ဂ့ၤ, ဖုယဲၢ်မ့ၢ်ဂ့ၤ, ဒီးပဝဲသ့ၣ်ဃံၣ်နီၤ, ဒီးအိၣ်တ့ၢ်ဒံးအသုသ့ၣ်ညါဘၣ်, ပစံးဘျုးသုကိးဂၤဒဲးလီၤ. မ့တမ့ၢ်လၢသုဘၣ်ဒီး အဝဲသ့ၣ်ဟဲတတုၤလၢယဘၣ်မ့ၢ်ဧါနီၤ. အဃိသတးန့ၣ် ပစံးဘျုး ပှၤလၢဆီၣ်ထွဲမၤစၢၤတၢ်ကိးဂၤဒဲး, ဒီးပစံးဘျုးဘၣ်ပမိၢ်ပပၢ်သ့ၣ်တဖၣ်, အဝဲသ့ၣ်အသးပှၢ်လံ, ဒီးအဝဲသ့ၣ်မ့ၢ်ပှၤလၢအဲၣ်ပှၤဒီးမၤစၢၤပှၤထီဘိလီၤ. နာ်က့ဒီးပစံးဘျုးအဝဲသ့ၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်ပသရၣ်မုၣ်လါစ့ဖီ, နကွၢ်, နဖိနလံၤအိၣ်ခိးလီၤနခိၣ်လံ, လၢအဲၣ်ဒိးန့ၢ်တၢ်ဟ့ၣ်နီၤ, ခရံာ်အိၣ်ဖျဲၣ်တၢ်ဟ့ၣ်လီၤ. ဒီးပစံးဘျုးသု, ကဲယကစးဝါသုတစဲးဝဲနၤ, တအဲၣ်ဒိးထံၣ်ကၠီလီၤအဲၣ်ယၤဧါ, တအဲၣ်ဒိးထံၣ်ကၠီလီၤအဲၣ်ယၤ ကၠီလီၤအဲၣ်, ပှၤမ့ၢ်ယကွဲးကၠီလီၤအဲၣ်တဘျုးနံၣ်လံနီၤ, မ့ၢ်ယကဘၣ်ကွဲးတဘၣ်ကွဲးန့ၣ် နမ့ၢ်က့ၤစးဝါကၠီလီၤအဲၣ်ထံၣ်နီၤ, ပှၤဘၣ်သးထံၣ်နီၤလၢကစၢၢ်ခိၣ်လၢတတီၤအံၤနီၤ, လၢတၢ်သူဒ့, ခဲမုၢ်ဃိမ့ၢ်ဘၣ်ကစၢ်ယွၤအသးန့ၣ်န့ၣ်, ယကဟ့ၣ်မူဟ့ၣ်ဒါလၢသရၣ်မုၣ်လါစ့ဖီ, ယကမ့ၢ်ဟဲကွဲးတုၤလၢန့ၣ်လီၤ. တမ့ၢ်လၢထံၣ်သးတပှၢ်တဲနုာ်မး, အဝဲန့ၣ် ဆိကမိၣ်ဒုး အဝဲကျဲၤလီၤတၢ်ပှဲၤလီၤနီၤ, တၢ်ဘျုးကစၢ်ယွၤကဆိၣ်ဂ့ၤကိးဂၤဒဲးနီၤ. မ့ၢ်အဝဲဒၣ် ပဝဲဒၣ်ဒ်အါတက့ၢ်လၢပမၤယါအံၤလီၤ, ပဟဲတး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 ဘျီဒီး ပဟ့ၣ်လီၤတၢ်ဝံၤဒီး ပဘၣ်က့ၤလီၤ, လၢခံဒီးကွၢ်နီၣ်ကွၢ်ဃာ်လိာ်သးယီၤ, တၢ်မ့ၢ်ပာ်မူကစၢ်ယွၤမ့ၢ်ပာ်မူမ့ၢ်ပာ်ဂဲၤဒံးဝဲဒၣ်သ့ၣ်တဖၣ်ဒီး ခဲမုၢ်ဟိနံၣ်ပထံၣ်လီၤဘၣ်ပသးဒံးဧါ, ယဆၢမုၢ်လၢ်လၢခဲမုၢ်ဟိနံၣ်ဒီး ယကထံၣ်ဘၣ်သုကိးဂၤအီၤ လီၤမၢ်တၢ်ယၤနီတဂၤဂ့ၤအီၤ, အဲၣ်ဝဲဒၣ်ပနၢ်ဧၢ, ဒီးပစံးဘျုးစံးဖှိၣ်က့ၤ သရၣ်သမါ ဒီးတၢ်အိၣ်ဖှိၣ်သ့ၣ်တဖၣ်ကိးမုၢ်ဒဲး လၢဒုးဆီၣ်ထွဲမၤစၢၤ အဝဲဒၣ်တၢ်သူဒ့ ဒီးခရံာ်အိၣ်ဖျဲၣ်တၢ်ဟ့ၣ်လၢတၢ်တနံၣ်ညါအံၤ, မ့တမ့ၢ်လၢသုတၢ်ဆီၣ်ထွဲမၤစၢၤဘၣ်န့ၣ် ယဆိကမိၣ်သးလၢ ပခရံာ်အိၣ်ဖျဲၣ် အတၢ်ခံတၢ်လၤကလီၤဆံးက့ၤဖိ, ခီဖျိလၢသုတၢ်ဆီၣ်ထွဲမၤစၢၤဘၣ်အဃိန့ၣ်ဒီး ပခရံာ်အိၣ်ဖျဲၣ်တၢ်ဟ့ၣ် ဃံဃံလၤလၤလၢလၢပှဲၤပှဲၤဝဲဒၣ်န့ၣ်လီၤ. ကဲ, အိၣ်ပှၤလၢပသရၣ်န့ၣ် ပဟ့ၣ်လီၤတၢ်မ့ၢ်ဝံၤဘၣ်လီၤ. လၢန့ၣ်ဒီး တဂၤတကူာ် ဟ့ၣ်တၢ်တကူာ်ယၤ, အကူာ်နီၤ မၤတကတီၤဘၣ်ဝဲဒၣ်ကနၤန့ၣ်လီၤ. ပှၤအံၤ ပမူပှၤကလုာ်န့ၣ်ဘၣ်တဂၤတက့ၢ် ပရၣ်န့ၣ်လီၤန့ၣ် အဝဲနံၣ်ဖိဆ့ဖိဂၤဘ့ၣ်ဂၤဘ့ၣ်အံၤန့ၣ်နီၤ အဝဲ ယမိၢ်, ယမိၢ်န့ၣ်န့ၣ် ထီဘိန့ၣ်မၤစၢၤပှၤလီၤ. အဝဲအသးအိၣ်ပမိၢ်ပပၢ်သ့ၣ်တဖၣ်ဒီး ဟ့ၣ်ဒုးကူနၤနံၣ်ဖိတဘ့ၣ်ဆ့ဖိတဘ့ၣ်နီၤ, အပှ့ၤမံဆံးမံကၢ် နာ်က့ဒီးမ့ၢ်ဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်ဆံးဖိန့ၣ်လီၤ. တၢ်ဘျုးနီၤ. ကဲ, ပကမၤကတၢၢ်က့ၤပတၢ်ဂီၤမူတကုာ်ညါခဲအံၤလီၤ. ပတၢ်ရဲၣ်တၢ်ကျဲၤဆူမဲာ်ညါတခါ, ပကလဲၤကဒါက့ၤလၢသရၣ်မုၣ်လါစ့ဖီအတၢ်ရဲၣ်တၢ်ကျဲၤ, မ့မ့ၢ်လၢယတၢ်ဂီၤမူတခါအံၤ ပကမၤကတၢၢ်ခဲအံၤလီၤ. တၢ်ဘျုး.